ပှၤလၢယနီၢ်ခိဒုဒီး ယသးဖးပှၢ်လံနီၤ, သနာ်က့န့ၣ်နီၤ ယမ့ၢ်ဒၣ်ပှၤအိၣ်ဖျဲၣ်ဒီး ပကတဲဒီးအိၣ်ဖျဲၣ်ဒီးဒၣ် ကိးဒံးဒၣ်တနံၣ် တနံၣ်ဒံးလီၤ ယကတဲလီၤဝဲဒၣ်တနံၣ်ဒံးလီၤနီၤ, ယကတဲ ယမ့ၢ်ဘၣ်တဲယတၢ်လဲၤခီဖျိနီၤ ဒီးယတၢ်အိၣ်မူဒု ယတဲလံ ယမ့ၢ်ဆှါဒိၣ်မးနီၤ တၢ်လၢယၤအံၤနီၤ, ယမ့ၢ်ဆှါဒိၣ်မးနီၤ အဝဲ ယမ့ၢ်မိၢ်တဂၤနီၤ တကးဒံးဘၣ်ခဲအံၤန့ၣ် ယအိၣ်ဒီးယလံၤပၠးလံနီၤ, ယအိၣ်ဒီးယလံၤသၢဂၤလံနီၤ, အဝဲ ယၤန့ၣ်ယမ့ၢ်ဒၣ်ပှၤအၢဖိတဂၤလၢယ့ၣ်ၡူးတူၢ်လိာ်အီၤလီၤ. အဝဲ ယကတဲ ယမ့ၢ်ဘၣ်တဲလၢ လၢအပူၤကွံာ်ဒုကအါတလၢသနာ်က့န့ၣ် ယကတဲယတၢ်အိၣ်မူတလဲၤခီဖျိတကဲး, အဝဲယမ့ၢ်မိၢ်တဂၤလၢ အမၢဒိၣ်မးနီၤ ဒီးအၢဒိၣ်မးနီၤ, ယအိၣ်ဒီးယဖိမုၣ်ဖိခွါသၢဂၤ လွံၢ်ဂၤနီၤ, ဘၣ်ဆၣ် ယအိၣ်ဒီးယဖိမုၣ်ဖိခွါသၢဂၤ, ပှၤတၢ်လၢမိၢ်သ့ၣ်တဖၣ်န့ၣ် ယမ့ၢ်ထံၣ်လၢဟဲအုၣ်အသးန့ၣ် ယမ့ၢ်နၢ်ဟူဘၣ်န့ၣ် ထဲအအဲၣ်အဖိမုၣ်ဖိခွါလီၤ. မ့မ့ၢ်ယၤတဂၤန့ၣ် မ့ၢ်လၢယတၢ်အိၣ်မူလၢညါန့ၣ် ဘၣ်မနုၤဃိလၢ ယသးတဖျၢၣ်အံၤန့ၣ် ဘၣ်ခ့ဘၣ်ဘျီၣ်ဝဲတဘျုးယၤနီၤ, တဲမၤတပာ်လၢၤဘၣ်, ပကိးလီၤယနီၢ်ကစၢ်ဒၣ်လၢယခ့ယဘျီၣ်လီၤနီၤ, သနာ်က့န့ၣ်နီၤ ယထံၣ်ဘၣ်လၢမိၢ်သ့ၣ်တဖၣ် လုၢ်ဒိၣ်ပှ့ၤဒိၣ် အဲၣ်အဖိမုၣ်ဖိခွါ ဃ့ဘါထုကဖၣ်လၢအဖိမုၣ်ဖိခွါအဂီၢ်, ယတၢ်အိၣ်မူန့ၣ် ယကတဲသုလၢညါန့ၣ် ဘါထုကဖၣ်တၢ်နီတဘျီ, ယဘၣ်တၢ်ကိၢ်တၢ်ဂီၤအဘျီတစှၤဘၣ်သနာ်က့န့ၣ် ကစၢ်ယွၤန့ၣ် ယတကိးနီတဘျီဘၣ်နီတဘျီဘၣ်နီၤ. လၢခံန့ၣ်နီၤ အဝဲယရ့လိာ်ဘၣ်ယသးဒီး ယနီၢ်သရၣ်မုၣ်သီသီထူ မ့ၢ်မိၢ်လုၢ်ဒိၣ်ပှ့ၤဒိၣ် မ့ၢ်နီၢ်လုၢ်ဒိၣ်ပှ့ၤဒိၣ်တဂၤလၢယဂီၢ်, ယထံၣ်ဘၣ်ဝဲအတၢ်အိၣ်မူသကဲာ်ပဝးန့ၣ် မ့ၢ်ပှၤလၢအအဲၣ်ပှၤလၢအဃၢၤ, ဒီးတကးဒံးဘၣ် တဲဝဲဒၣ်သဲနုာ်လီၤကစၢ်ယ့ၣ်ၡူးခရံာ်တဘျီန့ၣ် တဲဝဲဒၣ် ပှၤအီသံးဖိဒၣ်လဲာ်န့ၣ် သဲကိးဘၣ်သဲသးကညီၤသဲမဲာ်ထံလီၤ, အ့ၣ် ယဆိကမိၣ်မဲာ် ပှၤတဂၤအံၤအသးတဖျၢၣ် ဟဲဘၣ်ကးလီၤယၤတထံၣ်မးန့ၣ်, ယဲတဂၤမ့ၢ်ယကဲလၢမိၢ်ယအိၣ်ဒီးယဖိ, ဖဲယဖိယနီၢ်ကစၢ်လၢ ယဘၣ်ဒၢအီၤ 9 လါလၢယအိၣ်ဖျဲၣ်အီၤလီၤဒၣ်လဲာ်န့ၣ် ယတအဲၣ်အီၤဘၣ်, မ့ၢ်သးမနုၤတဖျၢၣ်န့ၣ်အိၣ်လၢယပူၤလဲၣ်အဃိန့ၣ် ယအဲၣ်ဒိးဘၣ်အဝဲအသးတဖျၢၣ်န့ၣ် ဟဲနုာ်အိၣ်လၢယသး ဘၣ်ဒီးလၢခံန့ၣ် ယထံၣ်လၢအဝဲအိၣ်ဒီးတၢ်သူၣ်ဂ့ၤသးဝါယမး ယအဲၣ်ဒိးဘၣ်ကးယၤ, အဘျီ ယဃ့ဘါထုကဖၣ်, ကစၢ်ယွၤဆီတလဲယသးဒ်သိးဒီး ယနီၢ်သီသီထူအသးန့ၣ် ကဟဲအိၣ်လၢယသးပူၤတက့ၢ်. အဘျီ လၢလီၢ်ခံ ယၤန့ၣ် ယကတဲသုနီၤ ယအိၣ်ဒီးယဖိမုၣ်အဒိၣ်ကတၢၢ်တဂၤန့ၣ် ယတအဲၣ်နီတစဲးဘၣ် ယတဲသု, ယတအဲၣ်နီတစဲးဘၣ် တုၤလၢအဝဲအိၣ်အသး 18 နံၣ် ယမဲာ်ဆှးန့ၣ် ယတဲသုမးဒူၣ် ဟါလ့လူယၤ, အသးအိၣ် 18 နံၣ်ဒီး ယဟီၣ်ဟးလီၤလၢဟံၣ်ပူၤန့ၣ်, ဖိမုၣ်နီၤ ဖိမုၣ်န့ၣ် ဟီၣ်ဟးလၢဟံၣ်ပူၤ ပှၤပှၤဒီးဟီၣ်ဟးလီၤပှၤဖိမုၣ်နီတဂၤဘၣ်, ကစၢ် ယဆိကမိၣ်ယမဲာ်ဆှးကဝဲ ယတဲမးတဘူၣ်ဘၣ်နီၤ ယတဲတဘူၣ်ဘၣ်နီၤ, လၢခံဘၣ်ယဃ့ဘါထုကဖၣ်, ကစၢ်ယွၤ ဆီတလဲက့ၤယသးတဖျၢၣ်အံၤ ဘၣ်မနုၤဘၣ်မနုၤ ယသးတဖျၢၣ်ဘၣ်ခ့တဘၢဘၣ်န့ၣ် ယဖိဒီးယကစၢ်မး ယအဲၣ်ဒိးကဲ, လၢခံယဃ့ဘါထုကဖၣ် အိ ကစၢ်ယွၤန့ၣ်မၤတၢ်နီၤ ကစၢ်ယွၤအံၤ မၤတၢ်လီၤလးမး, အဝဲကစၢ်ယွၤဆီတလဲယသး လၢခံဘၣ်ဒီး ယဖိမုၣ်န့ၣ်လဲၤမၤလီၤ, ယဘၣ်စုလၢတၢ်မၤလီၤအံၤ ဖိမုၣ်ဟဲက့ၤအိၣ်သကိး, ဟဲက့ၤအိၣ်သကိးမိၢ်မး ယဲမိၢ်သ့နီၢ်မးဒီး ပှၤကယမဲာ်ထံလီၤ, ယမဲာ်ဆှးယဝဲဒီးယဖိမုၣ်န့ၣ်န့ၣ်, အဝဲလၢခံဘၣ်ယသ့ၣ်ညါကစၢ်ယွၤအဘျုးအဖှိၣ်ဘၣ်ယၤနီၤ, ကစၢ်ယွၤအဘျုးအဖှိၣ်ဘၣ်ဒီး လၢခံန့ၣ် ကစၢ်ယွၤန့ၣ် ဆီတလဲက့ၤယသးကယီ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 , လၢခံဒီးယရ့လိာ်က့ၤသးဒီး ယနီၢ်လၢအနီၢ်သးလီၤအဲၣ်လီၤကွံတဂၤန့ၣ် ဒီးကစၢ်ယွၤဆီတလဲက့ၤယၤ တဆီဘၣ်တဆီ, ယမ့ၢ်တဲသုအိၣ်တပူၤညါနီၤအဃိန့ၣ် ယတတဲအါအါဘၣ်နီၤ, ခဲအံၤန့ၣ် ယသ့ၣ်ညါလၢယပလုၢ်ဘၣ်ယကစၢ်ယွၤအတၢ်အဲၣ် ကစၢ်ယွၤအသးစီဆှံ မၤတၢ်လၢယပူၤအဃိန့ၣ် ယဟဲထံၣ်လိာ်ဘၣ်သးဒီး သုဝဲဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးယကတဲသုယတၢ်အိၣ်မူန့ၣ် ကစၢ်ယွၤအဲၣ်ယၤဒိၣ်မး, ယကသံ မုၣ်ကီၤလံၢ်ဂုာ်ကျဲးစၢးမၤသံယၤ လၢပီၣ်လဲၣ်ပူၤအိၣ်ပှၤ လၢခိခိၣ်အိၣ်ပှၤလွံၢ်ဘျီန့ၣ်နီၤ, လွံၢ်ဘျီတကးဒံးဘၣ်န့ၣ်နီၤ အဝဲလၢနီၢ်သးဒၣ်လဲာ်န့ၣ် မုၣ်ကီၤလံၢ်န့ၣ် တအဲၣ်ဒိးဝဲလၢယက ယသး ယကသ့ၣ်ညါဘၣ်ကစၢ်ယွၤဘၣ်န့ၣ် တြီတံာ်ကးဘၢဝဲယမဲာ်လၢတၢ်အါမံၤအါမံၤ ဘၣ်ဆၣ်ဒီးခဲခဲန့ၣ် လ့ၤတက့ၢ် မၤဝဲတန့ၢ်လၢၤဘၣ်. ဟါလ့လူယၤ, ဟါလ့လူယၤ စံးဘျုးကစၢ်ယွၤဒိၣ်မးနီၤ. ပှၤ မုၣ်ကီၤလံၢ်န့ၣ် အဝဲအသီဖိန့ၣ် ဘၣ်တ့ၢ်မး အဝဲတဲက့ၤ ကနၤ အဝဲ ပှၤတဲဝဲဒၣ် တၢ်လၢပှၤကိးဟါလ့လူယၤန့ၣ် ပျုၢ်ဒိၣ်ဝဲ, မ့ၢ်ကၠီဒီလီၤ ယတူၢ်လိာ်ကၠီဒီလီၤ, ပျုၢ်လၢယ့ၣ်ၡူးဂီၤ တၢ်အိၣ်မူအသီ တဝဲဒၣ်, အဝဲန့ၣ်လီၤ, ပျုၢ်လၢပှၤကညီဂီၤတၢ်အိၣ်မူကလီ, အဝဲန့ၣ်လီၤ. အဝဲန့ၣ် ပမ့ၢ်တဲသုလၢ ပျုၢ်လၢယ့ၣ်ၡူးဂီၤန့ၣ် ဟါလ့လူယၤ ဟဲလီၤလၢမူခိၣ်သးစီဆှံကရၢကရိလၢအကၢ်ဒီဂၤယၤ, အၤမ့ၣ်, ဟါလ့လူယၤ. ဖဲလီၤကွံာ်လီၤ စီၤပီလူးတဲတဘျီဘီညါဒီး စီၤပီလူးတဲနမ့ၢ်ပျုၢ်န့ၣ် ပျုၢ်လၢယ့ၣ်ၡူးဂီၤ, ယမ့ၢ်သးမ့ၢ်ဆါအီၤန့ၣ် တၢ်ယ့ၣ်ၡူးဂီၤ, အၤမ့ၣ်. အဃိန့ၣ် သုဝဲနာ်က့န့ၣ် ဒ်သိးဒီးသုကပျုာ်လၢယ့ၣ်ၡူးအဂီၢ်န့ၣ် ကစၢ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ် ပျုာ်အါအါ, ကိးကကး ဟါလ့လူယၤ လၢာ်ဂံၢ်လၢာ်ဘါတဘီ, one, two, three, hallelujah! အဝဲန့ၣ် ယက့ၤထီၣ်လၢမူခိၣ်ဒီဖှဲးညါအိၣ်တ့ၢ်နီတဂၤ, အဝဲန့ၣ်ပကလဲၤဟးလီၤ. ခဲအံၤပကလဲၤဟးလၢ Indiana ယၤ.